วัสดีค่ะ ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသး အဒိၣ်တၢ်ဂ့ၤကိးဂၤကိးဂၤနီၤ, ကဲတနံၤညါပဟဲတိၢ်လိာ်သးလံနီၤ, ဘၣ်ဆၣ်ဒီး အဂၤလီၤဆီဒုအိၣ်ဧါနီၤ, ဟဲတၢ်ကစီၣ်မၤမးနီၤ, ကဲ တနံၤညါအံၤ ကီးလၤဝါထီၣ် 4 လပိုင်း 21 သီနီၤ, တနံၤညါအံၤ မုၢ်အိၣ်ဘှံးန့ၣ် ဝါနါထံၣ်နီၤ မုၢ်အိၣ်ဘှံးနီၤ, ဘၣ်ဆၣ်ဒီးအဝဲတၢ်ကစီၣ် 21 သီတနံၤညါအံၤ အဝဲ အဂၤတအိၣ်ဘၣ်, တၢ်ကစီၣ်ဒ်သိးလၢအဝဲ ပှၤခးလိာ်သးမၠၣ်ဝတံၤနီၤ, တၢ်ဒုးကဲထီၣ်မၠၣ်ဝတံၤလံလီၤနီၤ, ဖဲတိၤဖီလာ်န့ၣ်နီၤ, အဝဲ လၢကီးလၤဝါအသီ 20 မုၢ်နၤခါန့ၣ် လၢစးထီၣ်န့ၣ်တုၤလၢအခါန့ၣ် အဝဲ ပှၤခးသးသီၣ်မၤမၤလီၤနီၤ, ဒ်သိးလၢကဘီယူၤဟဲတၢၤလီၤတၢ်နီၤ, သီၣ်ထီဘိလီၤနီၤ, ပှၤအိၣ်ဖဲ မဲၢ်ဆီးကျါ နၢ်ဟူ ကိးမုၢ်ဆ့ၣ်လီၤနီၤ, ကိးမုၢ်ဆ့ၣ်ဟးဂီၤလၢန့ၣ် သ့တနံၤကျၢၤသီတနၤကျၢၤနီၤ, ခးလဲၤပ့လီၤနီၤ, မ့ၢ် မၤသးကဲလံဒ်ဒီး လဲၤကွၢ်လၢခီၣ်ထံးလီၤတဘူၣ်က့ၤဘၣ်နီၤ, ပပျံၤဒိၣ်မးတမုၢ်တကိးနီၤ. ဘၣ်ဆၣ်ဒီးအဝဲ ဖဲတၢ်ဒုးဆၢကတီၢ်အခါန့ၣ်ဒီး ဖဲထံကျိနံၤ အဝဲဒ်သိးလၢအဝဲ တိၤ ခံဘိတဘိ အခီၣ်ထံးနီၤ လၢအဝဲယိၤဃီတပၤနီၤ, မ့ၢ်ပမၤတၢ်ကစီၣ်ဖိဒုး မ့ၢ်ယိၤဧါ မ့ၢ်ပယီၤဧါ မ့ၢ်ပှၤကညီဧါဒုး အိၣ်ဖဲန့ၣ် ဒီဒူၣ်နီၤ ပမၤတၢ်ကစီၣ်ဖိနီၤ, ပာ်လၢအဝဲဒ်သိးလၢအဝဲ ပှၤထံကီၢ်ချၢ ဒ်သိးလၢကီးလၤဝါကီးလၤဝါနာ်က့ လဲၤခဲလၢာ်လီၤနီၤ, အဃိဃိန့ၣ် တၢ်ဒုးအခါဒ်ဒီးမံၤဒိၣ်မးနီၤ, ဘၣ်ဆၣ်ဒီးတမုၢ်တကိးသ့ၣ်နီၤ ပကဟဲတဲလီၤယၤလီၤ ဒ်သိးလၢအဝဲ ကီးလၤဝါ 21 သီ တၢ်တနံၤညါအံၤနီၤ, စးထီၣ်လၢမုၢ်ဂီၤခါလံနီၤ, တုၤလၢမုၢ်ဟါလီၤအံၤနီၤ, အဝဲ ကျိပိၢ်န့ၣ်ဒီး အဆၢတတဲာ်ဘၣ်နီၤ, အဝဲတၢ်ဒုးသ့တနံၤကျၢၤနီၤ, ဘၣ်ဆၣ်ဒီးကဘီယူၤဒုး မ့မ့ၢ်လၢအဝဲ တၢ်ကစီၣ်လၢပယီၤကီၢ်တဘ့ၣ်ဒ်ဒီး ဟဲဝဲဒ်သိးလၢအဝဲ နၢ်ဟူလၢအဝဲဟဲတၢၤလီၤ အဝဲကဘီယူၤဟဲတၢၤလီၤကျိချံလီၤနီၤ. မ့မ့ၢ်ဒီးလၢအဝဲ ယိၤတၢ်ကစီၣ်န့ၣ် အတဲဝဲဒ်လဲၣ်, အဝဲဒ်သိးလၢပယီၤန့ၣ် ဟဲထီၣ်ကဘီယူၤန့ၣ် ကဘီယူၤအမျိုးမျိုးနီၤ, ကဘီယူၤဝဲ ယကိးမံၤတဘၣ်ဘၣ်နီၤ, ကဘီယူၤဟဲထီၣ်အခိၣ်ကၠူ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 ကျါန့ၣ် အဝဲအမျိုးမျိုးနီၤ, အဟဲဒီး ကဘီယူၤဝဲ helicopter ဒ်သိးလၢ ကိလဲဘီနီၤ, ကိလဲဘီ တၢ်တကျါန့ၣ်နီၤ, အခံမဲက့က့က့န့ၣ်နီၤ, ပာ်ခဲလၢာ်နီၤ, အဃိဃိန့ၣ် အဝဲဟဲတၢၤလီၤတၢ်န့ၣ် အဘၣ်ဒိဝဲ ပှၤအယၤသး ပှၤဟံၣ်ဖိဃီဖိ ပှၤဒူဖိတဝီဖိန့ၣ် အဘၣ်ဒိဖးအါညါနီၤ, မ့မ့ၢ်လၢအဝဲ ပှၤအိၣ်ဖဲမၠၣ်ဝတံၤဒုး ဟ့ၣ်လီၤတၢ်ကစီၣ်ဒုး အဘၣ်ဒိဝဲပှၤကညီ အသံန့ၣ်ခံဂၤ, ဝံၤဘျီန့ၣ် ဒ်သိးလၢအဝဲ အဘၣ်ဒိလၢအဝဲအယီၢ်သူသူန့ၣ်ဒုး ယဆိကမိၣ်ဘူးကသံတသံန့ၣ် အဝဲတၢ်တကျါန့ၣ်ယဲၢ်ဂၤနီၤ, အဝဲဒ်သိးလၢ အဝဲဂၤဒူၣ်န့ၣ် မ့ၢ်လွံၢ်ဂၤဃီဧါ, အဝဲဒ်သိးလၢအသံစၢထံးန့ၣ်ခံဂၤနီၤ, ပတဲလိၤလိၤနီၤ. ဝံၤကၤဘျီဒ်သိးလၢအဝဲ ယိၤတၢ်ကစီၣ်န့ၣ်ဒုးဒီး အခါအံၤအခါအံၤနီၤ တမုၢ်တကိးသ့ၣ်နီၤ, ဒ်သိးလၢအဝဲ မဲၢ်ဆီးနီၤ, မဲၢ်ဆီးအတၢ်ဆါဟံၣ်န့ၣ် အဝဲ ပှၤကညီတကျီၢ်လီၤဘၣ်နီၤ, အဝဲဒ်သိးလၢပှၤဘၣ်ဒိဘၣ်ထံးန့ၣ်ဟဲနီၤ, မ့ၢ်ပှၤသုးဖိအဒုးပတဲတဘၣ်ဘၣ်နီၤ, မ့ၢ်ပှၤအယၤသးဒုးတဲတဘၣ်ဘၣ်နီၤ, တၢ်မ့ၢ်သးသိးဆ့ကၤလၢပှၤယၤသးလဲၤလဲၤဒုး ဒ်သိးလၢအဝဲယိၤတၢ်ကစီၣ်ဒုးတဲဝဲ ပှၤဟဲဒီဒူၣ်နီၤ, အတဲဝဲဒ်န့ၣ်နီၤ, မ့မ့ၢ်လၢ ပယီၤတၢ်ကစီၣ်ဧါ ပှၤကညီတၢ်ကစီၣ်တၢ်ကျါဒုး လီၤဝဲဖဲ အသ့တၢ်ဘၣ်တၢ်နီၤ, ဝံၤကၤထံၣ်လီၤနီၤ တမုၢ်တကိးနီၤ, ဖဲအဆၢကတီၢ်ဖဲဝဲတၢ်ဒုးကဲထီၣ်ခါန့ၣ်ဒီး ပှၤဘၣ်ကီဘၣ်ခဲ ပှၤစံၣ်ဘၣ်ဂၤန့ၣ်ဒီး အဝဲ ပကတဲယါလီၤ, ပှၤကညီလၢအဝဲအစံၣ်အဂၤတကျါန့ၣ်နီၤ, အဝဲ ကလဲၤအီၤလၢအဝဲယိၤထံဝၣ်တပၤန့ၣ်ဒီး အဝဲတၢ်ကီတၢ်ခဲအိၣ်တစဲးဖိနီၤ တမုၢ်တကိးနီၤ, အိၣ်ဒ်လဲၣ် ဒ်သိးလၢအဝဲယိၤန့ၣ်ဒီး အတဟ့ၣ်လဲၤဝဲဒံးဘၣ်နီၤ, ဘၣ်ဆၣ်ဒီးပှၤကညီဖိဒီး ဖဲ သုးမွဲကျိလၢ ပှၤကညီထံဝၣ်တပၤန့ၣ်ဒီး အိၣ်ဝဲဒီဒူၣ်နီၤ. ပနၢ်ဟူဒ်သိးလၢအဝဲ တၢ်ကစီၣ်လၢ ပှၤကညီတပၤ တၢ်ကစီၣ်လၢအဝဲပယီၤတပၤနာ်က့ အတဲဝဲဒ်လဲၣ်, ပှၤတဒူၣ်န့ၣ်ဒီး ပှၤတဟ့ၣ်လဲၤဘၣ်ဒီး အဝဲ အလီၤဘဲမ့ၢ်နီၤ, မိၣ်သးအီၣ်မ့ၤ မိၣ်သးအီထံနီၤ, တအီဒံးဘၣ်အဃိဃိန့ၣ် အဝဲလီၤဘဲဒိၣ်မးလီၤနီၤ. မ့ၢ်သ့မ့ၢ်ဘၣ်ဒီး တမုၢ်တကိးအိၣ်ဖဲအဘူးဘူးကျါန့ၣ် မ့ၢ်သ့မ့ၢ်ဘၣ်ဒီး အဝဲမ့ၢ်ဖိထံဖိဧါဒီး အိၣ်လၢထံဝၣ်တပၤဒီး အဝဲ ဃ့ခွဲးဃ့ယာ်ဝဲဒီး အဝဲယိၤန့ၣ်ဒီး လဲၤဟ့ၣ်အီၣ်သ့နီၤ, ပကတဲညါန့ၣ်နီၤ, ယိၤဃီဒီးယိၤက့လီၤဒီးန့ၣ် ပမ့ၢ်တဲလိၤလၢယိၤတပၤဝံၤဒီး အတတဲလီၤဝဲဘၣ်, အတဲဝဲလၢဒ်သိးလၢအဝဲ ပှၤဟဲစံၣ်လီၤဒီဒူၣ်နီၤ, အကန့ၣ်လီၤ. ဝံၤဘျီဒီး ပကတဲယါတမုၢ်တကိးဝဲ စးထီၣ်တနံၤညါဒီး 21 သီန့ၣ်ဒီး ဒ်သိးလၢ တိၤ အဝဲတိၤနီၣ်ဂံၢ်တၢတဘိန့ၣ်နီၤ, အဝဲအပ့ၤလံနီၤ, ဒ်သိးလၢယကနၣ်မုၢ်ဂီၤန့ၣ် ဒ်သိးလၢမုၢ်ဂီၤခါခါန့ၣ် အဝဲအပ့ၤဝဲ တကၠိတလီၢ်ပူၤမး အတဲဝဲယါန့ၣ်လီၤ. တုၤလၢမူထူၣ်ဘျီန့ၣ် အဝဲပံာ်ဝဲထံဂီၢ်န့ၣ် ဆှံလီၤနီၤ, တဟ့ၣ်လဲၤပှၤညီလၢၤဘၣ်နီၤ, လဲၤလဲၤက့ၤတန့ၢ်ဘၣ်နီၤ တမူတကိးနီၤ, ဘၣ်ဆၣ်ဒီးတၢ်ဒုးတခါဒုး ပှၤဒူဖိသဝီဖိဘၣ်ဘၣ်ကီခဲဒိၣ်မး, တုၤလၢတၢ်ကစီၣ်လၢပယီၤပာ်န့ၣ်ဒီး ဖဲမၠၣ်ဝတံၤန့ၣ်နီၤ, တၢ်ကစီၣ်မၠၣ်ဝတံၤန့ၣ် အလီၤဝဲန့ၣ် ဒ်သိးလၢအဝဲ တၢ်ပူၤပှၢ်တဂၤန့ၣ်ဒီး ဦးကျော်စွာနီၤ, ဦးကျော်စွာနီၤ, အမံၤလၢ ဦးကျော်စွာနီၤ, တၢ်တဂၤန့ၣ်မံၤ ဦးကျော်စွာန့ၣ် အဖိဆံးဆံးန့ၣ် အဝဲခံဂၤနီၤ, အသံနီၤ, သံဖဲကးပူၤန့ၣ်လီၤ. မ့ၢ်ဝံၤလီၤလဲၣ် အဖိဆံးဆံးပိာ်မုၣ်နီၤ, မ့မ့ၢ်အမါန့ၣ် အဘၣ်ဒိဘၣ်ထံးနီၤ, ဒီးအတကိးန့ၣ် အိၣ်ဖဲကးပူၤန့ၣ် မ့ၢ်ခံဂၤနီၤ, မ့မ့ၢ်အမါန့ၣ်အခါလၢမဲၢ်စီးတၢ်ဆါဟံၣ်လံနီၤ, ပှၤလဲၤဆှၢတုၤလၢန့ၣ်လံနီၤ. ဝံၤဘျီဒီး ဖဲတိၤခံဘိ အဝဲဘိဘိဖဲတိၤခံဘိ အဃံအဃၢၤကျါန့ၣ်နီၤ, တမူတကိးဝဲဒ်သိးလၢကဘီယူၤဟဲတၢၤလီၤကျိဖးဒိၣ်သၣ်ချံနီၤ, အဝဲ အဘၣ်ဒိဝဲ ပှၤအယၤသးဖိန့ၣ်အိၣ်နီၤ, ကလဲၤမၤစၢၤဝဲ ကလဲၤအဝဲထုးဝဲအီၤ အဝဲလဲၤတဘူၣ်ယံၤဘၣ်နီၤ, အဆၢကတီၢ်လၢဝဲကျိပိၢ် ဒူဒူဒဲဒါခါန့ၣ် ပလဲၤတဘူၣ်ယံၤဘၣ်, အတဲဝဲဒ်န့ၣ်နီၤ. အဃိန့ၣ် ဒ်သိးလၢတၢ်ဘံဘူကၢၢ်သၢခါန့ၣ် လဲၤမၤဘူးတဘူၣ်ဘၣ်နီၤ. မ့မ့ၢ်လၢယတၢ်ကစီၣ်ဒုးတဲလီၤဝဲ ပှၤခးတပှၢ်တၢၢ်န့ၣ်ဘၣ်ဒီး ဒ်သိးလၢ သုးပယီၤဒုးအကသံအဂၤလၢ 60 ဘျဲၣ်လံနီၤ, ဒီးဘၣ်ဒိဘၣ်ထံးဒုးဘၣ်ဒီး အိၣ်ဖးအါထီၣ်လံနီၤ. ပသ့ၣ်ညါတထံဆးဘၣ်, လဲၤကွၢ်တဘူၣ်ယံၤဘၣ်နီၤ. အဆၢကတီၢ်လၢတၢ်ဒုးကဲထီၣ်ခါဒုး တဂၤမးလဲၤဟီၣ်တဘူၣ်ဘၣ်နီၤ, အိၣ်ကနၣ်လဲၤလဲၤလီၤနီၤ. ယိၤနာ်က့ၤအိၣ်ဖဲ သူမွဲကျိလၢ ယိၤကီၢ်ဂီၤတပၤဒုး ဒီးကဘီယူၤဧါ, ဒီးအသံၣ်ဖိသုးဖိဧါန့ၣ် အဆဲးတပျးဘၣ်နီၤ, အိၣ်ခိးဖဲန့ၣ်လီၤနီၤ. ဒ်သိးလၢယထံၣ်မုၢ်ဂီၤန့ၣ် ဒ်သိးလၢပှၤတၢ်ကစီၣ်ဖိအိၣ်တဂၤဒီး အလဲၤဒိဝဲန့ၣ်ဒီး အဝဲ အိၣ် ဒိဒိဒိတၢ်ကစီၣ်ဘၣ်စံၣ်လီၤလံ, အိၣ်စံၣ်လီၤလံ, တဲဝဲကဘီယူၤဟဲ ကဘီယူၤဟဲ, ကဘီယူၤဟဲန့ၣ် အဘူးတလဲန့ၣ် ဘၣ်သ့ၣ်သ့ၣ်နီၤ, အဝဲတၢ်ဘၣ်ယိၣ်အိၣ်ဃိဃိန့ၣ် ပှၤဒိတၢ်ကစီၣ်ဖိကျါန့ၣ် ဒိဒိလဲၤစံၣ်စံၣ်လီၤ, ဒိဒိလဲၤစံၣ်စံၣ်လီၤနီၤ. မ့ၢ်ယၤဒုး ယဆိကမိၣ်ယမ့ၢ်လဲၤဒုး ယကလဲၤကၠီဒီး ယဆ့ကၤလၢအဝဲပှၤခးတနုာ်ဘၣ်တမ့ၢ်နီၤ, ယကလဲၤဒိတၢ်ကစီၣ်နီၤ. ဘၣ်ဆၣ်ဒီးယတချုးဘၣ်နီၤ, ယတလဲၤဘၣ်အဃိန့ၣ် ဒ်သိးလၢအဝဲ ပနၢ်ဟူဘၣ်န့ၣ် အခါန့ၣ် အဆၢကတီၢ်အခါဒုးဒီးအဝဲ တဝံၤတကဲဒံးဘၣ်နီၤ, အဝဲ ဒ်သိးလၢတၢ်ဒုးအဝဲတိာ်ဖီလာ်ခါန့ၣ်နီၤ, ဝံၤဘျီဒီး ဒ်သိးလၢပှၤကညီဖိလဲၤထီၣ်ခးဘျီန့ၣ် အသုဝဲန့ၣ် လၢန့ၣ် အဝဲစ့ၢ်ကီးဟဲထီၣ်ခးတဂၢၢ်လီၤဝဲဒီးအဝဲကဘီယူၤနီၤ, ပမၤတဘၣ်က့ၤဘၣ်ဒီး မ့ၢ်အခါန့ၣ်န့ၣ်ဒံးဘၣ်တဲတဘၣ် အိၣ်ခိးကနၣ်ဒီးဝဲလၢဂီၤနီၤ, ပဆိကမိၣ် ဒ်လဲၣ် တၢ်တနံၤညါဒုး မ့ၢ်သ့မ့ၢ်ဘၣ်ဒုးဒီး ဒ်သိးလၢအဝဲပှၤကညီဖိအိၣ်ဖဲမၠၣ်ဝတံကျါန့ၣ် မ့ၢ်သ့မ့ၢ်ဘၣ်ဒီး စံၣ်ဝဲလၢအဆိကတၢၢ်နီၤ, လၢတချုးကဲထီၣ်သးဒံးဝဲဒီး နၢ်ဟူဝဲတၢ်ကစီၣ်ဒီးပကထီၣ်ခါန့ၣ်ဒီး စံၣ်ဆိပာ်စၢၤစၢၤပူၤ, မၤအဆၢကတီၢ်လၢစံၣ်ခါဒုးဒီး ဖဲထံဆၢကီၢ်ဆၢဒီး ယိၤသုးဒီးအိၣ်ခိးလီၤဒီး ဘၣ်ခါခါန့ၣ် နၢ်ဟူန့ၣ် ဘၣ်ခါခါန့ၣ်နခီန့ၣ် ဘၣ်ခါခါအဝဲဂ့ၤ ဘၣ်ခါခါနခီတန့ၢ်ဘၣ်, ဒ်သိးလၢအဝဲယိၤဃီန့ၣ် အတတဲလီၤဝဲဘၣ်မးတၢ်ခါန့ၣ်နီၤ. ဘၣ်ဆၣ်ဒီးတမူတကိးသ့ၣ်နီၤ, ပှၤထံကီၢ်ဒီးပှၤကစၢ်ဒုး ပှၤမ့ၢ်ဟ့ၣ်လၢာ်ဒီးပလဲၤဘၣ်, ပှၤမ့ၢ်တဟ့ၣ်လၢာ်ဘၣ်ဒီးတလဲၤဝဲဘၣ်နီၤ. ယဝဲဒီးယကိၢ်သးတထံၣ်လီၤ ဖဲပှၤပံးဝဲအဆၢကတီၢ်ဒီး ပှၤတဟ့ၣ်လၢာ်ဘၣ်ခါန့ၣ် ထံကျိနံၤဒီးပှၤကညီဖိဒီး အိၣ်ဝဲဒီဒူၣ်နီၤ, သုးမွဲကျိနံၤန့ၣ်အိၣ်ဒီဒူၣ်ခိၣ်ဃိန့ၣ် ပကိၢ်သးလၢဒီးကဘီယူၤန့ၣ် ဟဲတၢၤဘၣ်ဒီးကဘၣ်ဖုးဝဲသ့ၣ်သ့ၣ်နီၤ, မ့ၢ်လီၤဘၣ်ဖျၢၣ်ခံဖျၢၣ်ဒုး ဒီဒူၣ်န့ၣ် အဝဲန့ၣ် ပကတဲယၤန့ၣ်နီၤ, ဘၣ်ဆၣ်ဒီး အတဒီဒူၣ်န့ၣ် ပတတဲဘၣ်အခါန့ၣ် ပနၢ်ဟူန့ၣ် အဘၣ်ဒီဒူၣ်လံနီၤ. ဒ်သိးလၢယိၤတၢ်ကစီၣ်န့ၣ် အဝဲလၢဒ်သိးလၢတၢ်ဆါဟံၣ်မဲၢ်စီးန့ၣ် ပှၤပှဲၤလီၤနီၤ, ပကတဲယၤန့ၣ်နီၤ. ကဲတမူတကိးသ့ၣ်နီၤ, ဘၣ်ဆၣ်ဒီးဝဲဒ်သိးလၢတၢ်ကစီၣ်တၢ်နံၤညါအံၤ ပမၤကတၢၢ်မိၢ်နီၤ, ဒ်သိးလၢတၢ်ကစီၣ်မ့ၢ်ဟဲထီၣ်လၢအသီ လၢဂီၤလၢဂီၤနီၤ, ကီၤလၤဝါထီၣ် 22 သီ 23 သီ ခါဆူညါဒီးမ့ၢ်ဟဲထီၣ်လၢအသီသီဒီး ပကဟဲတဲပျးလီၤဝဲတမူတကိးယဲနီၤ. ဘၣ်ဆၣ်ယတဲဒၣ်န့ၣ်မ့ၢ်အဘၣ်ကမၣ်ဒုး ပတဲတဘၣ်ယဲနီၤ, နၢ်ဟူဒီးဝဲဒ်သိးလၢတၢ်ကစီၣ်လီၤနီၤ, ဒ်သိးလၢပဒိကနၣ်တၢ်အဃၢၤနီၤ ဖဲအသ့တၢ်ဘၣ်တၢ်ဒီး ပဟဲတဲပျးဝဲတမူတကိးနီၤ. ဘၣ်ဆၣ်ဒီးဒီးအဝဲ ဒိကနၣ်ဒီးအဝဲပဲာ်ထံနီၤဖးနီၤ, ဒိကနၣ်ဒီးပဲာ်ထံနီၤဖးနီၤ တမူတကိးနီၤ, ပကတဲယၤန့ၣ်လီၤနီၤ. ကဲ, မ့မ့ၢ်ယၤန့ၣ်ဒီး အိၣ်ခိးကွၢ်လီၤတၢ်ကစီၣ်လၢအသီတဝီလီၤနီၤ တမူတကိးနီၤ. ကဲ, တနံၤညါပကမၤကတၢၢ်မိၢ်လီၤနီၤ, တမူတကိးလၢပှၤကတၢ်ကွၢ်ပတၢ်ဂီၤမူ, တမူတကိးလၢဟ့ၣ်ဂံၢ်ဘါပှၤ, တမူ ပစံးဘျုးစံးဖှိၣ်နသုတလၢာ်တကၠီဘၣ်နီၤ တမူတကိးသ့ၣ်နီၤ. ကဲ, မ့မ့ၢ်ယၤန့ၣ်ဒီး FC ကိးဂၤကိးဂၤနီၤ နသုမၤသ့အီၣ်အိၣ် အိၣ်ဆူၣ်အိၣ်ချ့လၢကိးဂၤဒဲး.